ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. အဝဲန့ၣ်မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် ယအဲၣ်ဒိးတဲဝဲဒၣ်လၢ သုးက့လွံၢ် ဖီၣ်န့ၢ်ပယီၤ လွံၢ်ဂၤ, ဖီၣ်န့ၢ်တမူလီၤ တမ့ၢ်လၢဟ့ၣ်လီၤကွံာ်အသးဘၣ်, ဖီၣ်န့ၢ်တမူလၢအစံၣ်အဆၢကတီၢ်လီၤ. လွံၢ်ဂၤ, ဒီးပယီၤန့ၣ် သံဝဲဒၣ်သုးခိၣ်ဖးဒိၣ်တဂၤ, ဒီးအဝဲန့ၣ်န့ၣ် အပျဲၢ်ဖိသၢဂၤခဲလၢာ်လွံၢ်ဂၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတခါ, လီၤဆူညါတခါန့ၣ် သုးက့သၢ တၢ်ဒုးလၢ 6 လါတီၢ်ပူၤန့ၣ် အဝဲ ပယီၤသံဝဲဒၣ် 200 ဘျဲၣ် ဒီးဘၣ်ဒိဝဲဒၣ် 100 ဘျဲၣ်, ဒီးဘၣ်မၤန့ၢ်ဝဲဒၣ်ကျိန့ၣ် 209 ခိၣ်န့ၣ်လီၤ. လီၤဆူညါတခါန့ၣ် အဝဲပယီၤတကိးကိး ပယီၤဖီၣ်လိာ်က့ၤအသး, ပယီၤသုးခိၣ်ဖးဒိၣ်လွံၢ်ဂၤ လၢတၢ်ဖီၣ်က့ၤအီၤ, ဒီးကဘၣ်လီၤဝဲဒၣ်တုၤလၢ ပကတဲအတၢ်ဘၣ်မၤသံအီၤတနီၤ, ဒီးတနီၤနီၤန့ၣ် ကဘၣ်လီၤဝဲဒၣ်တုၤလၢထီၣ်တၢ်တသဲးတကၠိ, ဒီးတနီၤနီၤန့ၣ်အနံၣ် 10, ဒီးတနီၤနီၤန့ၣ် လၢပကတဲလၢအနံၣ် 20 န့ၣ်အိၣ်ဝဲဒၣ်န့ၣ်လီၤ. ဒီးဆူညါတခါ ဒီးဆူညါတခါန့ၣ် အဝဲ ပကတဲလၢ ပယီၤဟးခးဝဲဒၣ်, ယကတဲပယီၤခးဝဲဒၣ် တၢ်ဆါဟံၣ် လၢကရ့ၣ်နံၣ်ကီၢ်, ဒီးဆူမဲာ်ညါတခါန့ၣ် အဝဲ Trump ဟ့ၣ်ပလီၢ်ဝဲဒၣ် Russia ဆူၣ်ဆူၣ်ကိၢ်ကိၢ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲအီၤတဖၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်အီၤလၢ ဒီးဆူညါတခါန့ၣ် အဝဲ တနံၤညါအံၤန့ၣ် ယ့ၣ်တၢ်ထနၣ်ကၠိ လၢအမ့ၢ်ဝဲဒၣ် ဒညးဝံၤဒံၣ် ယ့ၣ်တၢ်ထနၣ်ကၠိလၢကၠီဖၠူၣ်န့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကိၢ်ကိၢ်န့ၣ်လီၤ. န့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးတဲအီၤဒီးတၢ်ကစီၣ်အဂုၤအဂၤဒုးကပာ်ဃုာ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ ယဟံးန့ၢ်အီၤလၢ ဒဝဲၢ်ဝါအပူၤ လၢအဝဲန့ၣ်န့ၣ် interview ဝဲဒၣ် လၢအဝဲသုးက့ 6 အသုးရ့ၣ် 27 အသုးခိၣ် လၢအမ့ၢ်ဝဲဒၣ်သုးခိၣ်မူဂ့ၤ, ဖုမူဂ့ၤ ပသံကွၢ်သံဒိးအီၤဒီး အတဲဖျါထီၣ်ဝဲဒၣ်အဂ့ၢ်အကျိၤန့ၣ်လီၤ. ပကွၢ်က့ၤလၢအဝဲန့ၣ်န့ၣ် ဘျ့တဝဲၢ် စးထီၣ်လၢဃိာ်သၢဖျၢၣ် ဒီးတုၤလီၤလၢပကတဲ ထံခံတလီၤလၢတၢ်ဖီလာ်န့ၣ် 203 ဟီၣ်ကဝီၤန့ၣ် ပယီၤအသုးန့ၣ် ခဲလၢာ်န့ၣ် ထံဆၢကီၢ်ဆၢန့ၣ် ပှၤမၤဘျ့ကွံာ်အီၤတဆီဝံၤတဆီ တဆီဝံၤတဆီ, ဒီးတုၤလီၤဝဲဒၣ်လၢဖဲန့ၣ်ဒီး အဝဲန့ၣ်န့ၣ် ပယီၤသုးန့ၣ်အိၣ်တီၢ်ဒၣ်ထဲနးအ့ဒီးတတီၤန့ၣ်လီၤ. ဒီးပယီၤသုးအီၤန့ၣ် လၢနးအ့ဒီးသုးတလီၤတဂ့ၤအဂီၢ်န့ၣ် ခဲအံၤန့ၣ် ကျဲးစၢးဝဲဒၣ်လၢဆှၢအါထီၣ်ဝဲဒၣ်သုးကွ့ၢ်ကွ့ၢ်လီၤ. နီၢ်နီၢ်နးအ့ဒီးမး ပှၤတခးဒံးဘၣ်အိၣ်ဒၣ် ပှၤကဂၢၢ်ဃာ်အီၤဒံးလီၤ. ပှၤမ့ၢ်ထီၣ်နီၢ်ကီၢ်ဒီး ဆၢကတီၢ်မ့ၢ်ဘၣ်လီၤဒီး ကဖျိးလီၤန့ၣ်, အဃိသတးန့ၣ်ဒီးပှၤခိးလီၤ. ဒီးအဝဲန့ၣ်ပယီၤသုးကီၢ်ဒီးထိဝဲဒၣ်သုးကျိၤလီၤ. ဖဲလၢအထိသုးကျိၤ ဆၢကတီၢ်န့ၣ် ပကတဲလၢသုးပာ်ဖှိၣ်သ့ၣ်တဖၣ် ဒီးပကတဲဒ်သိးသုးရ့ၣ် 10 မ့ၢ်ဂ့ၤ, သုးရ့ၣ် 11 မ့ၢ်ဂ့ၤ, KNDO သုးရ့ၣ် 7 မ့ၢ်ဂ့ၤ, ဒီး KNLA လၢ သုးက့ 7, sorry သုးက့ 6 လၢအမ့ၢ်ဝဲဒၣ်သုးခိၣ်မူဂ့ၤ အသုးကျိၤမ့ၢ်ဂ့ၤ, အသုးမ့ၢ်ဂ့ၤ သ့ၣ်တဖၣ်ပာ်ဖှိၣ်ထီၣ်လိာ်အသးဒီးဒုးတကိးဝဲဒၣ်န့ၣ်လီၤ. ဒီးဖဲအဝဲန့ၣ် ပှၤသံကွၢ်ဝဲဒၣ်လၢသုးမူဂ့ၤဆၢကတီၢ်န့ၣ် ပယီၤအသုးန့ၣ် အဝဲသ့ၣ်တဖၣ်န့ၣ် ပှၤဖီၣ်န့ၢ်အီၤ ပှၤခးအီၤဒီးသံဝဲဒၣ်ဒီး ပကတဲအတၢ်ခွဲမူ, တၢ်ခွဲမူနာ်က့ဒီး အဝဲဟဲထီၣ်ဒံးမးဒီး ပကပာ်လံာ်သိအဝဲယၤယံၤ, အဝဲန့ၣ်သုးခိၣ် သုးခိၣ်လၢ သုးရ့ၣ်ခိၣ်ဖီၣ်သုးရ့ၣ်ခိၣ်အလီၢ်န့ၣ်လီၤမး. နာ်က့ဒီးကဟံးမူဒါဒ်အမ့ၢ်ဒၣ်သုးရ့ၣ်ခိၣ်န့ၣ်လီၤ. ဒီးပယီၤန့ၣ် ထီၣ်ဝဲဒၣ် ပကတဲလၢထီၣ်ဝဲဒၣ်သုးရ့ၣ်န့ၣ် တဘျုးဘ့ၣ်ညါ, ဒီးဖဲလၢဟဲထီၣ်အဆၢကတီၢ်န့ၣ် တနီၤနီၤဒီးစံၣ်ဖျိး, ဒီးမ့မ့ၢ်လၢနံၤလွံၢ်ဂၤဟီန့ၣ် အဝဲခီဖျိလၢပှၤဟဲက့ၤ ခီပညီန့ၣ် လွံၢ်ဂၤဒီးအဝဲန့ၣ် ပှၤမၤန့ၢ်စ့ၢ်ကီးဒီးအကျိန့ၣ်လီၤ. နာ်က့န့ၣ် မ့မ့ၢ်လၢအဝဲန့ၣ်န့ၣ် ပှၤဖီၣ်န့ၢ်အခီန့ၣ် လၢတၢ်ဒုးပျီန့ၣ်ကအံၤ, တနီၤနီၤဒီးဘၣ်ဒိဘၣ်ထံးဝဲဒၣ်ဒီး ပကတဲလၢ ခီပညီ ဘၣ်ဒိဘၣ်ထံးဝဲဒၣ်ဒီး အသကိးယိအီၤသ ယိအီၤတုၤလၢတၢ်ဒုးကဲထီၣ်ဒီး အဝဲ နၤစံးယၤစံးဘျီဝဲတကနၣ်လိာ်လၢသးဘၣ်, နၤစံးယၤစံးလီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်လၢ ပအဲၣ်ဒိးတဲဖျါန့ၣ်လီၤ. အဃိသတးန့ၣ် အဝဲပာ်လိာ်အသးဒီးပှၤမၤန့ၢ်ဝဲဒၣ်ခဲလၢာ်လီၤန့ၣ် အဝဲ ဒဝဲၢ်ဝါအတၢ်ကစီၣ်ပာ်ဖျါထီၣ်ဝဲဒၣ် လီၤတံၢ်လီၤဆဲးန့ၣ်လီၤ. အဃိသတးဒီးမ့ၢ်စဲဃဲၤလီၤ. အဝဲန့ၣ်ခီဒီး ပယီၤဒီး တသးကညီၤလိာ်သးဘၣ်. တုၤလၢဘၣ်မၤလီၤဒီး အဝဲသ့ၣ်တဖၣ်န့ၣ် ပကတဲလဲၣ်န့ၣ် တအါနၢ်လိာ်သးဘၣ်, ဒီးတကဟုကယာ်လိာ်လၢသးဘၣ်. မ့ၢ်ဘၣ်မၤသံလိာ်အသးဒီးမၤသံ မ့ၢ်ဘၣ်ပာ်လိာ်အသးဒီးပာ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးဆူညါတခါန့ၣ် အဝဲယအဲၣ်ဒိးတဲက့ၤလၢ ခီပညီပှၤတနီၤနီၤစံးဝဲဒၣ်လၢ ဘိၣ်ဘံၣ်ပာ်တပာ်န့ၣ် တၢ်ဂီၤန့ၣ် ပှၤထံၣ်ခဲလၢာ်လံ. တၢ်ဂီၤန့ၣ်န့ၣ် ယဟံးန့ၢ်အီၤလၢအဝဲန့ၣ်န့ၣ် Lion Battalion ပာ်ဖျါထီၣ်ဝဲဒၣ်လၢသုးခိၣ်အဲၣ်စ့ဝါ အဝဲန့ၣ်န့ၣ် သံကွၢ်ဝဲဒၣ်ဖီၣ်န့ၢ်ဝဲဒၣ်ပယီၤတဂၤဒီးသံကွၢ်ဝဲဒၣ်အီၤ မီထီၣ်ဝဲဒၣ်လၢကါပူၤဒီးသံကွၢ်ဝဲဒၣ် နဟဲပှၤဆံးအါလဲၣ်, နဟဲပှၤပှ့ၤဂၤလဲၣ်, နအိၣ်တၢ်လီၢ်ဖဲလဲၣ် သံကွၢ်လီၤတံၢ်လီၤဆဲးလီၤ ဒီးတဒိဝဲတီၢ်ဝဲဘၣ်. ဘၣ်ဆၣ်သနာ်က့န့ၣ် လါတကျါန့ၣ် သံကွၢ်ဝဲတဘျုးဝီတခါလၢ ကဲ ဘိၣ်ဘံၣ် ဖုဘံၣ် တၢ်ဘံၣ်ခိၣ် ပာ်တပာ်န့ၣ် အဝဲသံကွၢ်စ့ၢ်ကီးဝဲဒၣ် အခီၣ်ထံးအီၤဒုးတဲ အပာ်တပာ်ဒီးတယါတဘၣ်ဘၣ် နာ်က့န့ၣ် လီၢ်ခံအီၤဒုး သုးခိၣ်အဲၣ်စ့ဝါန့ၣ် တၢ်တဲလီၤတံၢ်အီၤတခါလၢ ပှၤတဒူၣ်န့ၣ်န့ၣ် အဝဲမၤအဖံဘၣ်ခိၣ် အခီပညီန့ၣ် အခိၣ်ဖၢၣ်လၢအဘီ, ခိၣ်ဖၢၣ်လၢအဘီ, ဒီးအဝဲစံးဝဲဒၣ်လၢပှၤတဒူၣ်န့ၣ် ပာ်ဃုာ်ဝဲဒၣ်န့ၣ်လီၤ. ဒီးအတၢ်တဲအီၤလၢ ပှၤတဒူၣ်န့ၣ်အကျါန့ၣ် အခီပညီန့ၣ် ပှၤနီၣ်ဂံၢ်နီၣ်ဒွးန့ၣ် ကအိၣ်ထဲလဲၣ်, ဒီးပှၤကဟဲထီၣ်န့ၣ် ကပာ်ဃုာ်ဆံးအါလဲၣ်ဒီး တဲသးတယါတဘၣ်ဘၣ် ဒီဒူၣ်ဒီထၢလီၤ. ပယီၤထီၣ်သုးကျိၤခဲန့ၣ် ဆံးဒၣ်လၢခဲလၢာ်န့ၣ် ပှၤကိးဝဲဒၣ်လၢပှၤ 500 န့ၣ်လီၤန့ၣ် အဝဲ တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒီးပကွၢ်က့ၤ လၢတၢ်အိၣ်သးဒ်န့ၣ်အဃိသတးဒီး ပှၤတနီၤနီၤတဲလၢတပာ်ဘၣ် နာ်က့ဟီဒီး တၢ်တုၤလၢပယီၤပှၤဖီၣ်န့ၢ်သ့ၣ်တဖၣ် တဲဖျါထီၣ်ဝဲဒၣ်ရှဲရှဲလ့လ့အီၤဒီးကပာ်ဃုာ်လီၤန့ၣ် အခီပညီပတမၢအလီၢ်တအိၣ်ဘၣ်မး အဝဲမ့ၢ်တၢ်တခါလၢ ပကဘၣ်ထၢနုာ်ဃာ်လၢပခိၣ်နူာ်ပူၤ အဝဲန့ၣ်လီၤ. တခါ ဒီးဆူညါတခါန့ၣ် တၢ်ကစီၣ်န့ၣ် လၢ Karen National Union ပူၤဒီး page ဒီးကွဲးလီၤဝဲ ဒီးလၢအဝဲန့ၣ်န့ၣ် ပကတဲလၢ ခေတ်သစ် ဒီးကွဲးလီၤန့ၣ်လီၤ. သုးက့သၢတၢ်ဒုးတၢ်ယၤ တံာ်တာ်ဝဲဒၣ်လၢ ပကတဲလဲၣ်န့ၣ် တံာ်တာ်ဝဲဒၣ်လၢ 6 လါကတီၢ်ပူၤ ဒီးပှၤက့ၤဆိက့ၤစရီခဲလၢာ်န့ၣ် ပှၤသံအီၤန့ၣ် အါဂ့ၤတၢ်ဟီလၢထံဖိကီၢ်ဖိသ့ၣ်တဖၣ် နာ်က့မ့မ့ၢ်လၢပှၤကညီဖိသ့ၣ်တဖၣ်န့ၣ် ပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် ဘၣ်ဒိဘၣ်ထံးနာ်က့န့ၣ် စှၤလီၤကီလီၤ ဒီးဘၣ်ဒိသံအီၤဒုးကအိၣ်ညါလၢခံအကယၤဒုးထီၣ်ဘးကီးဘၣ်. နာ်က့ဒီးမ့မ့ၢ်လၢပယီၤန့ၣ် သံဝဲဒၣ်ပှၤ 280 ဘျဲၣ် ဒီးဒ်န့ၣ်အသိးန့ၣ် မ့မ့ၢ်လၢ အတၢ်ဘၣ် ပယီၤန့ၣ်ဘၣ်ဒိန့ၣ် ပှၤ 100 ဘျဲၣ် နအါယါသံလၢပှၤမၤန့ၢ်ဝဲဒၣ် အတၢ်စုကဝဲၤတခါ ပှၤမၤန့ၢ်တၢ်စုကဝဲၤန့ၣ် ခဲလၢာ်န့ၣ် ကွဲးဒၣ်လၢ 209 ခိၣ်မ့ၢ်နီၤ. နာ်က့န့ၣ် ပယီၤလၢအဝဲန့ၣ်န့ၣ် ခီပညီ အသးဆှၢထီၣ်လၢယၤဝဲန့ၣ်န့ၣ် ယကဘၣ်ဟဲက့ၤဆူတၢ်ပၢၢ်ဆၢဖိအကျါလီၤ. ယၤဝဲန့ၣ် ယကဘၣ်ဟဲက့ၤမၤသကိးက့ၤတၢ်ဒီး အဝဲန့ၣ် ပှၤပၢၢ်ဆၢတၢ်ဖိလီၤန့ၣ် ဟဲက့ၤဝဲဒၣ်နွံဂၤ. နာ်က့န့ၣ် မ့မ့ၢ်လၢ ပကတဲတဟ့ၣ်လီၤအသးဘၣ် မၤဝဲဒၣ်ဆူၣ်ဆူၣ်ကိၢ်ကိၢ်လီၤ တပတုာ်ဘၣ် ခီဒုး အဝဲအိၣ်ဝဲဒၣ်ပှၤ 200 ဒီး ပကတဲပှၤ 200 ဒီး sorry ပှၤ 25 ဂၤ ဒီးတုၤလၢ 27 ဂၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. အဝဲန့ၣ်ခီဒုးမ့ၢ်တၢ်တခါလၢအဝဲထုးထီၣ်ဒၣ်လၢတရားဝင် အပူၤလီၤတံၢ်လီၤဆဲးန့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲန့ၣ်လီၤ. ဒီးဆူညါတခါ အဝဲ ဆူညါတခါန့ၣ် ယအဲၣ်ဒိးတဲလၢကရံၣ်နံၣ်လီၤ. ကရံၣ်နံၣ်န့ၣ် ပကွၢ်က့ၤလၢတၢ်အိၣ်သးဆၢကတီၢ်ခဲအံၤန့ၣ် ပယီၤအသုး ပယီၤအသုးသ့ၣ်တဖၣ်န့ၣ် ထိဝဲဒၣ်သုးကျိၤဆူၣ်ဆူၣ်ကိၢ်ကိၢ်ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်ဒီးမ့မ့ၢ်လၢအဝဲန့ၣ်န့ၣ် ပကတဲလၢဖးစီဝဲဒၣ်တၢ်လီၢ်အံၤလီၤအံၤလီၤလၢအိၣ်ဒီးလၢ အကပျိလီၤမး အိၣ်လၢအကပျိအဃိသတးဒီး အဝဲသ့ၣ်တဖၣ်န့ၣ် ဟးခးတယူၢ်တပျၢ်ဒီး ကျိဖးဒိၣ်သ့ၣ်တဖၣ် ဒီးခးဒၣ်ကဘီယူၤသ့ၣ်တဖၣ်န့ၣ် လဲၤဆူမုၢ်ခံ လဲၤဆူမုၢ်နၤ ဖဲမုၢ်နၤန့ၣ်ခးလီၤဝဲ ဖဲလၢမဟါမုၢ်ဟါလီၤန့ၣ်ခးလီၤဝဲ တလံၤန့ၣ်လီၤ. ဒီးလၢမဟါန့ၣ် ပထံၣ်ဘၣ်လၢ ဖဲအဝဲန့ၣ်န့ၣ် ဒံၣ်မီဆိၣ် ဖရိၣ်ဆိၣ် ဖဲန့ၣ်န့ၣ် ကရံၣ်နံၣ် အဝဲန့ၣ်န့ၣ် ပကတဲလၢ စစ်ဘေးရှောင် လီၤမ့ၢ်နီၤ ခီပညီန့ၣ် ကမျၢၢ် ပှၤဘၣ်ကီဘၣ်ခဲ အဖိသ့ၣ်တဖၣ်န့ၣ် မၤထီၣ်ဝဲဒၣ် ခီပညီကမျၢၢ်ပှၤဘၣ်ကီဘၣ်ခဲဖိသ့ၣ်တဖၣ်န့ၣ် အဝဲမၤထီၣ်ဝဲဒၣ် တၢ်ဆါဟံၣ် ဆေးပေးခန်း နီၤ တမ့ၢ်လၢ hospital ဘၣ် အပတီၢ်ဖဲချံန့ၣ်လီၤ. ဒီးအဝဲန့ၣ်န့ၣ် လဲၤခးဝဲဒၣ်လီၢ်ကရ့ဝဲဒၣ်ချံမတ့လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲထွဲဒၣ်က့ၤဝဲဒၣ် ဝီၤလ့ၤဗျူဟာ တၢ်အိၣ်သးတကဲး တၢ်ကစီၣ်ဟီန့ၣ် ပာ်ဖျါဒၣ်လၢဝီၤလ့ၤဗျူဟာန့ၣ် ပှၤတဂၤကွဲးဒၣ်လၢ ပယီၤဟီန့ၣ် ကျဲအိၣ်ဒၣ်ခံဘိလီၤ. ကျဲအိၣ်လၢအဝဲန့ၣ် ကယူၢ်အီၣ်နီၣ်တယၢ်ဝါတဘိ ဒီးကတိၢ်သံအသးတဘိလီၤ. ဘၣ်မနုၤဃိလၢအတဲဝဲဒၣ်န့ၣ်လဲၣ်န့ၣ် ပယီၤအသုးန့ၣ် မ့မ့ၢ်လၢ ဝီၤလ့ၤဗျူဟာန့ၣ် ကဘၣ်ဃ့ၢ်ဝဲဒၣ်လၢယိၤကီၢ်န့ၣ် ခီပညီန့ၣ် ဃ့ၢ်ဝဲတသ့ဘၣ်. ဃ့ၢ် ဃ့ဝဲတသ့ဘၣ်, ပှၤမ့ၢ်တမၤစၢၤန့ၣ် ဃ့ဝဲတသ့ဘၣ်. ဒီးမ့မ့ၢ်ဘၣ်ဖဲလၢ ကဃ့ဝဲဒၣ်သိအူကြံးထးမ့ၢ်ဂ့ၤ လၢတၢ်လီၢ်ဂုာ်ကနဲလံမ့ၢ်ဂ့ၤန့ၣ် တအိၣ်ခံဘၣ်န့ၣ် အဝဲတဲဖျါစ့ၢ်ကီးန့ၣ်လီၤ. ဒီးလၢတအိၣ်ခံဘၣ်ဒ်န့ၣ်အဖီခိၣ်ဒီး ဖဲမဟါတနံၤန့ၣ် ပထံၣ်ဘၣ်လၢအဝဲန့ၣ်န့ၣ် ပယီၤဝၤထွဲးအတကိးသ့ၣ်တဖၣ်ဟဲတ့ၢ်လီၤန့ၢ်က့ၤအတၢ်အီၣ်တၢ်အီဒီးတၢ်ဘူၣ်တၢ်စၢၤသ့ၣ်တဖၣ် အါအါဂီၢ်ဂီၢ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. အဝဲန့ၣ်ဒီးမ့ၢ်တၢ်တခါလၢပကဘၣ်ဆိကမိၣ်န့ၣ်လီၤ. ဒီး နယဟးဃုကွၢ်ဝဲဒၣ်တၢ်ကိးပူၤကိးပူၤဒီး ယထံၣ်ဝဲဒၣ်လၢ တၢ်ကစီၣ်အိၣ်တခါ ပယီၤတၢ်ကွဲးလီၤ. အဝဲပာ်ဒ့ၣ်ပာ်ကမၣ်ဝဲဒၣ်ယိၤန့ၣ်ဖးဒိၣ်ညါ, အဝဲကွဲးဒၣ် Facebook မံၤ သုမ့ၢ်လဲၤကွၢ်လၢ MM Army န့ၣ် သုကထံၣ်ဘၣ်ဖဲန့ၣ်. အဝဲကွဲးဝဲဒၣ်လၢခီပညီန့ၣ် ပယီၤန့ၣ်ကြၢးဟံးဝဲဒၣ် ယိၤအဂ့ၢ်အဝီလီၤ. ယိၤန့ၣ်တဘျီဘျီဒီး ပှၤတၢ်ပၢၢ်ဆၢဖိသ့ၣ်တဖၣ်ပာ်ဒ့ၣ်ပာ်ကမၣ်စ့ၢ်ကီးလီၤလီၤဒီးဖးကီညါ, နအိၣ်ဘၣ်လၢတၢ်ကဆိန့ၣ် နာ်က့ဒီးအဝဲဒုး ပအဲၣ်ဒိးတဲလၢအိၣ်ဘၣ်ဆီမဲတရၣ်ဆိလီၤ ဘၣ်တပာ်ဃူတပာ်ဃူလီၤ. အဝဲပှၤကွဲးဒၣ်တဂၤန့ၣ်ခီဒုးတမ့ၢ် အဝဲကွဲးဒၣ်လၢ ခီဖျိလၢအဝဲန့ၣ် ပှၤကညီ PDF ဒီးအဝဲန့ၣ်န့ၣ် ပှၤကညီသ့ၣ်တဖၣ်န့ၣ် ထီၣ်ဝဲဒၣ် အူကြံးထးစခါန့ၣ်န့ၣ် ခီဖျိလၢမနုၤအဃိလဲၣ်န့ၣ် ခီဖျိဒၣ်လၢ အဝဲန့ၣ်န့ၣ် ပကတဲလၢယိၤအတၢ်မၤစၢၤအဃိလီၤဒီး ကွဲးဝဲဒၣ်ဒ်န့ၣ် ဒီးလၢယိၤတၢ်မၤစၢၤအဃိဒီး ကွဲးဝဲဒၣ်အပိာ်စၢ်ဒ်လဲၣ်န့ၣ် တဲဒၣ်လၢယိၤတၢ်မၤစၢၤန့ၣ် ခီဖျိလၢအဝဲန့ၣ်န့ၣ် အဲၣ်ဒိးပာ်ဖျါဒၣ်လၢတၢ်စုကဝဲၤ ဒီးအဲၣ်ဒိးပာ်ဖျါဝဲဒၣ်လၢ ပကတဲလၢ ခီပညီန့ၣ် အဲၣ်ဒိးပာ်ဖျါလၢတၢ်စုကဝဲၤတခါ ဒီးအဲၣ်ဒိးပာ်ဖျါဝဲဒၣ်လၢ ဒ်သိးပကတဲလၢအထံၣ်တဘီ ဒီးအဂၤတခါန့ၣ် ပာ်ဖျါဝဲဒၣ်လၢဒ်သိးပှၤဟးထီၣ်က့ၤလီၤ transportation ပှၤဟးထီၣ်လၢက့ၤလီၤလၢကီၢ်ညီအဃိသတးဒီးအဝဲန့ၣ်န့ၣ် ပာ်ဒ့ၣ်ပာ်ကမၣ်ဝဲဒၣ်ယိၤန့ၣ်လီၤန့ၣ် အဝဲတၢ်ကစီၣ်စ့ၢ်ကီး ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးအတၢ်ကွဲးအီၤဒုးအိၣ်အကလုာ်ကလုာ်မး နာ်က့အီၤဒုးဒီး တၢ်လၢအဝဲသ့ၣ်တဖၣ်အီၤဒုး တၢ်ကွဲးဒုးပှၤကွဲးသ့ခဲလၢာ်လီၤ. နတၢ်လီၤတံၢ်အိၣ်ထဲလဲၣ်, တၢ်ဘၣ်ဂီၢ်ဘၣ်ဒီအိၣ်ထဲလဲၣ်, တၢ်မ့ၢ်တအိၣ်ထဲလဲၣ်, တၢ်တမ့ၢ်တအိၣ်ထဲလဲၣ်အီၤဒုး တၢ်တြၢလၢပကဘၣ်ဆိကမိၣ် ဒီးပကဘၣ်ပာ်သူၣ်ပာ်သးန့ၣ်လီၤ. အဝဲန့ၣ်တခါ ဒီးဆူညါတခါ ယအဲၣ်ဒိးတဲဝဲဒၣ်လၢ တနံၤညါအံၤ တၢ်ကစီၣ်တခါယဟံးအီၤလၢ DVB အပူၤမးနီၤ, DVB အပူၤန့ၣ်မ့ၢ်တၢ်လၢအလီၤသးဘၣ်ဒိဒိၣ်မး, အဝဲခဲအံၤန့ၣ်လၢပကိတဲ ပကတဲပကိတဲနီၢ်ဆါ, အဝဲန့ၣ်ကၠိပဲာ်ကီၢ်န့ၣ် ပယီၤထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်ဒီး ပထံၣ်ဘၣ်လၢအထိဝဲဒၣ်သုးကျိၤ, ဒီးအဝဲလဲၤထီၣ်န့ၢ်ဝဲဒၣ် PDF တၢ်လီၢ်တတီၤ, ဒီးပထံၣ်ဘၣ်လၢတၢ်ကစီၣ်ပာ်ဖျါဒၣ်လၢ PDF ပှၤန့ၣ် သံဝဲဒၣ်ခံဂၤန့ၣ်လီၤ. ဒီးတၢ်မၤဃုာ်န့ၢ်ဃုာ်စ့ၢ်ကီးဒီး အကျိအဝးသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲ ဒီးပာ်ဖျါအီၤန့ၣ်လီၤ. ဒီးဆူညါတခါန့ၣ် တၢ်လၢဒ့ၣ်အီၣ်လိာ်အသး ညၣ်အီၣ်လိာ်အသး ဒီးပယီၤမၤသံပယီၤ ပှၤကညီမၤသံပှၤကညီ, ယိၤမၤသံယိၤ, ဒီးပကတဲလၢ ဒ်လဲၣ်, အဝဲန့ၣ်န့ၣ် ပယီၤစံၣ်ပယီၤ ပှၤကညီစံၣ်ပှၤကညီ ပှၤကညီဖီၣ်ပှၤကညီ ပယီၤဖီၣ်ပယီၤ, တၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲအီၤဒ်န့ၣ်. နာ်က့န့ၣ် တၢ်ကစီၣ်တခါန့ၣ် ယဟံးန့ၢ်အီၤလၢအဝဲ DVB ဒီးဟးထီၣ်ကလီ, ဧရာဝတီ ဒီးဟးထီၣ်ကလီ, ခေတ်သစ် ဒီးဟးထီၣ်ကလီ, မြန်မာနော ဒီးဟးထီၣ်ကလီ ဒီးလၢအဝဲန့ၣ်န့ၣ် Mizzima ဒီးဟးထီၣ်ကလီန့ၣ်လီၤ. အဝဲပယီၤအသုးခိၣ်ဖးဒိၣ်လွံၢ်ဂၤလၢပကတဲလၢ ခီပညီန့ၣ် ပကတဲလၢ အရှေ့ဘက်တိုင်းစစ် အဝဲန့ၣ်န့ၣ် အရှေ့ဘက်တိုင်းစစ်ဌာနချုပ် လၢအဝဲန့ၣ်န့ၣ် ပသ့ၣ်သၢ, အဝဲန့ၣ် ပယီၤအသုးခိၣ်ကျၢၢ်တဲမူသ့ၣ်တဖၣ်န့ၣ် မၤသကိးတၢ်ဒီးအဝဲန့ၣ်န့ၣ် ပထံၣ်ဘၣ်လၢမဟါကိၣ်န့ၣ် တၢ်လၢပယီၤလၢပကတဲလၢ Central လၢအဝဲန့ၣ်ပဟိၣ်အီၤန့ၣ် နဲၣ်လီၤဝဲဒၣ်တၢ်ကလုၢ်လၢလ့ၤတက့ၢ်လ့ၤတက့ၢ်, မ့မ့ၢ်လၢတၢ်ဖိတၢ်လံၤဒ်သိးသိမ့ၢ်ဂ့ၤ, ဒီးတၢ်အီၣ်တၢ်အီမ့ၢ်ဂ့ၤ, ဒီးအဝဲန့ၣ်န့ၣ် ဒ်သိးကသံၣ်ကသီမ့ၢ်ဂ့ၤန့ၣ် လ့ၤတက့ၢ်, ပှၤတဘၣ်ဆှၢထီၣ်ဆူအဝဲန့ၣ်န့ၣ် ရၢၢ်ခၢၣ်ကီၢ်ဘၣ်န့ၣ် အဝဲဟ့ၣ်လီၤတၢ်ကလုၢ်ဒ်န့ၣ်. ဘၣ်ဆၣ်ဒီး မ့မ့ၢ်လၢပယီၤလၢပကတဲတဲမူမ့ၢ်ဂ့ၤဒီး ပှၤလၢအအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် ခဲလၢာ်န့ၣ်ပှၤလွံၢ်ဂၤ ဒီးတဲမူဃီန့ၣ် အဝဲဟ့ၣ်လီၤတၢ်ကလုၢ်လၢကဲ ပှၤမ့ၢ်ထိက့န့ၣ်ဝံၤလီၤ. ပှၤထိက့အီၤဒီး ပှၤမၤဟီၣ်ဒီးကဘီလၢအဘ့ၣ် အဘ့ၣ်ဆှၢဒီး ကဘီလၢအဘ့ၣ်ဘ့ၣ်သနီၤ. အဃိသတးန့ၣ်ဒီး အဝဲန့ၣ်န့ၣ် တုၤလၢအဝဲန့ၣ် နုာ်လီၤသမံသမိးဝဲဒၣ်ဒီးကိးထံၣ်လိာ်က့ၤဝဲဒၣ်ပှၤသ့ၣ်တဖၣ်န့ၣ်ခဲလၢာ်, သမံသမိးဝဲဒၣ်ဝံၤဒီး အဝဲန့ၣ်န့ၣ် ပှၤလၢအန့ၢ်တၢ်ကလုၢ် ပှၤလၢ အဟ့ၣ်တၢ်ပျဲအီၤန့ၣ် မ့ၢ်ဒၣ်လၢတဲမူန့ၣ်လီၤ. လၢ 2024 အပူၤန့ၣ် ဒီးပှၤသ့ၣ်တဖၣ်န့ၣ် ခဲလၢာ်န့ၣ် ပ ခိးတံၢ်ဃာ် စှီၤတံၢ်ဃာ်က့ၤဝဲခဲလၢာ်, ဒီးအဝဲန့ၣ်န့ၣ် ဖီၣ်တံၢ်ဃာ် စှီၤတံၢ်ဃာ်က့ၤဝဲခဲလၢာ်, ဒီးပကတဲလၢ အဝဲန့ၣ်က့ၤထီၣ်ဝဲဒၣ်လၢတရားရုံးသနီၤ ခုံရုံး ခီပညီန့ၣ် စစ်ခုံရုံးသ အဝဲန့ၣ်လၢပယီၤအသုး အတၢ်ပၢတၢ်ပြးလၢအထီကတၢၢ်သ ဒီးဖဲလၢအထီၣ်တၢ်ပၢတၢ်ပြးဆၢကတီၢ်န့ၣ် အဝဲန့ၣ်န့ၣ် ထံၣ်ဝဲဒၣ်လၢပယီၤသ့ၣ်တဖၣ်န့ၣ် အခိၣ်အနၢ်ဖးဒိၣ်သ့ၣ်တဖၣ်န့ၣ် ကအီၣ်ဝဲဒၣ် ကအီၣ်ဘၣ်ဝဲဒၣ်စ့န့ၣ်လၢအကလီၢ်လၢအကထူတနီၤ လၢအကယၤတနီၤ လၢအကလးအိၣ်ဒံးတနီၤနီၤဆါ, ဒီးလၢတၢ်န့ၣ်အဃိသတးန့ၣ်န့ၣ် မ့ၢ်လၢတဲမူန့ၣ် အဝဲန့ၣ်န့ၣ် တၢခံသၢန့ၣ် ပှၤကဘၣ်ဟ့ၣ်လီၤ တၢ်ကလုၢ်တဘျီဃီလၢပဝဲန့ၣ်န့ၣ် ကဘၣ်ထီၣ်ဝဲဒၣ်လၢထီၣ်ပူၤန့ၣ် ခီပညီတၢခံသၢန့ၣ် ဘၣ်ထုးအီၤတဘျီဃီန့ၣ် ဘၣ်တၢ်မၤသံအီၤလီၤ. မ့ၢ်တမၤသံန့ၣ်တညီဘၣ်. အဝဲန့ၣ်န့ၣ် ကဘၣ်တၢ်မၤသံအီၤလီၤ. ဒီးပှၤခံဂၤတဂၤဃီလၢတၢ်ကမၣ်ဆံးလီၤတကဲန့ၣ် မ့ၢ်တၢ်ဂၤန့ၣ်တကြၢးမၤသံဘၣ်. နာ်က့န့ၣ် ကဘၣ်ထီၣ်ဝဲဒၣ်တကၠိသး ခီပညီတသဲးတကၠိလီၤ. နမၤတၢ်ဂၤတသ့လၢၤတနီၤမး ကဘၣ်လၢထီၣ်ပူၤတုၤလၢနသံတစု အဝဲန့ၣ်တခါ ဒီးဆူညါတခါန့ၣ် အဝဲဆူညါတဂၤန့ၣ် ပှၤတဂၤဒီးကိးညါလီၤကဲ နာ်က့ဒီး အဝဲန့ၣ်န့ၣ် ကဘၣ်ထီၣ်ဝဲဒၣ်န့ၣ် အနံၣ် 20, ကဘၣ်ထီၣ်ဝဲဒၣ်နံၣ် 20 ခဲအိၣ်မ့ၢ် 50 မ့ၢ်ထီၣ်အနံၣ် 20 ဝဲ 70 ဘျဲၣ်ဒ် sorry ဘဲလီၤ. ဒီးဆူညါတဂၤန့ၣ် အဝဲကဘၣ်ထီၣ်ဝဲဒၣ်အနံၣ် 10 လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိသတးန့ၣ်န့ၣ် ပယီၤတကိးကိးနၢ်ပယီၤန့ၣ် လိၣ်လိာ်သးန့ၣ်ဘၣ်ပယီၤလီၤ. ဒီးပှၤကညီတကိးကိးနၢ်ပှၤကညီနာ်က့န့ၣ် မ့ၢ်တုၤလၢကမၣ်ဒ်သိးပယီၤဘျီန့ၣ် နဘၣ်လိၣ်လိာ်က့ၤလီၤနသးလီၤသဲး နတလိၣ်ဘျီဒီး နအါနၢ်လိာ်နသး ပယီၤတၢ်ကတိၤဝဲဒၣ်လၢ အါနၢ်ဒီးအါပာ်မ့ၢ်နီၤ. အဝဲန့ၣ်ဒီးမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးဒီးပကဘၣ်ထၢနုာ်လၢ ပခိၣ်နူာ်ပူၤစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် လၢတၢ်ဂ့ၢ်ကဲထီၣ်ဒ်အံၤအဃိသတးဒီး ပကွၢ်က့ၤလၢ ရၢၢ်ခၢၣ်ကီၢ်, ရၢၢ်ခၢၣ်ကီၢ်န့ၣ် တၢ်ဒုးဆူၣ်ဒိၣ်မး, ရၢၢ်ခၢၣ်ကီၢ်န့ၣ် တၢ်ဒုးတၢ်ယၤကဲထီၣ်ကိးမုၢ်နံၤကိးမုၢ်နံၤကိးမုၢ်နံၤန့ၣ်လီၤ. ဒီးလၢတၢ်ဒုးတၢ်ယၤကဲထီၣ်ဒ်အံၤအဃိသတးဒီး ပယီၤအသုးန့ၣ် ခီပညီန့ၣ် ဒုးထံၣ်ထံၣ်တဒုးထံၣ်ထံၣ်န့ၣ် အိၣ်ပတုာ်ထံၣ်ထံၣ်တအိၣ်ပတုာ်ထံၣ်ထံၣ်န့ၣ် ကဲထီၣ်မးမးလီၤ. ဘၣ်ဆၣ်နာ်လၢအဒိၣ်ကတၢၢ်လၢအကျါန့ၣ်အိၣ်တခါ တနံၤညါအံၤတၢ်လီၤဆီတခါ အဝဲန့ၣ်န့ၣ် တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်လၢ Irrawaddy News ဒီးကွဲးလီၤဝဲ ဒီးလၢ BBC န့ၣ်ကွဲးလီၤဝဲစ့ၢ်ကီးန့ၣ်လီၤ. ကွဲးလီၤဒၣ်ပူၤလၢအနၣ်ရံၣ်လီၤ. အဝဲန့ၣ်န့ၣ် ကဲခဲအံၤန့ၣ် ပယီၤ အယံာ်တၢ်ထးနါကၠိလၢအဒိၣ်ကတၢၢ်လၢကၠီဖၠူၣ် လၢတၢ်ကိးလၢ ဒညါဝံၤဒံၣ် ယံာ်တၢ်ထးနါကၠိန့ၣ် တဲဝဲဒၣ်တၢ်ဒုးတၢ်ယၤကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ကဲထီၣ်ဝဲဒၣ်အဖၢလံန့ၣ်လီၤန့ၣ် တၢ်ကစီၣ်ပာ်ဖျါန့ၣ်လီၤ. ဒီးတၢ်ဒုးတၢ်ယၤကဲထီၣ်ခဲအံၤန့ၣ် တဲဝဲဒၣ်လၢအဖဲန့ၣ်ဒီး ယံာ်တၢ်ထးနါကၠိလၢကဘီအိၣ်တၢ်လီၢ်ဒီဒိၣ်ဒီထၢန့ၣ် ကအိၣ် ခီပညီန့ၣ် အကၠီၤစုကအိၣ်ဝဲဒၣ်ဖဲ 2 မံၤလၢ်လီၤ. ကၠီၤစုကအိၣ်ဒၣ်ဖဲ 2 မံၤလၢ်လီၤ. ကၠီၤစုအိၣ်တအါထ့န့ၣ်ဘၣ်. ဒီးအဝဲမ့ၢ်ဝဲဒၣ်တၢ်တခါလၢ အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးယဟံးန့ၢ်လၢစ့ၢ်ယီၤပူၤတခါ အဝဲတနံၤညါအံၤန့ၣ် ကဘီဒုးဟးထီၣ်ဝဲဒၣ်လၢ ပကတဲလၢ မကွ့ထီစုစကဲသ အဝဲန့ၣ်န့ၣ် ကဘီလၢတီဝဲဒၣ်ဟုသးမုာ်က့ၤတၢ်ဖိတၢ်လီၤလၢသုးအဂီၢ်န့ၣ် တဲဝဲဒၣ်လၢကဘီ နုာ်ကပာ်ဒၣ်ခဲလၢာ်န့ၣ် ဘ့ၣ် 30 ဘျဲၣ်ညါ, နာ်က့န့ၣ် ပှၤခးအီၤတတီၤခံတီၤလံ နာ်က့ကလီၤဘျၢတနီၤဒီးလဲၤဒံးတနီၤ, ဘၣ်ဆၣ်ဒီး အဝဲစ့ၢ်ယီၤန့ၣ် စံးဝဲဒၣ်လၢဆူမဲာ်ညါတကဲးဒုး ဆူမဲာ်ညါတကဲးဒုးကကဲထီၣ်လီၤ ကံကံကဲးကဲးလီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢပာ်ဖျါစ့ၢ်ကီးန့ၣ်လီၤ. ဒီးမ့ၢ်ကွၢ်က့ၤလၢနီၢ်ဆိ တၢ်ဒုးတၢ်ယၤစ့ၢ်ကီးန့ၣ် ပှၤတနီၤနီၤတဲဝဲဒၣ်လၢညါ KNU ဟ့ၣ်လီၤက့ၤ ခီပညီ KNU ဟ့ၣ်လီၤက့ၤ ညၣ်ဝံၤဒံးလၢပယီၤစုဘၣ်ဘၣ်ညၣ်ဒီး အိၣ်ကလုာ်ကလုာ်ဘၣ်ဆၣ်ဒီး ခဲအံၤဃီဒီး နကွၢ်လၢနီၢ်ဆိမ့ၢ်ဂ့ၤ လါၡိမ့ၢ်ဂ့ၤဒီး ပယီၤက့ၤထီၣ်ဂ့ၤတဆီတဆီတဆီ, ဒီးလၢနီၢ်ဆိန့ၣ် ပနၢ်ဟူဘၣ်လၢတိၢ် တချုးလၢပှၤနုာ်လီၤ နီၢ်ဆိအတိၢ်န့ၣ် အဝဲမဟါကိၣ်န့ၣ် TNLA မၤထီၣ်တ့ၢ်ကွံာ်ဝဲ, ဒီးတၢ်ဒုးတၢ်ယၤန့ၣ်ဆူၣ်ဒိၣ်မး, ဒီးတၢ်ဒုးတၢ်ယၤန့ၣ်ရၤဒိၣ်မး န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးဘၣ်ဆၣ်ဒီးခဲအံၤန့ၣ် ပထံၣ်ဘၣ်လၢ ဒနိအသုး မဟါန့ၣ် ဒနိအသုးဒ့ခိၣ်တဂၤသံ, ဒီးအဝဲန့ၣ်န့ၣ် သုးရ့ၣ်ခိၣ်တဂၤသံ ခီဖျိလၢပှၤခးကၠိဝဲဒၣ်ကျိဖးဒိၣ်အဃိသတးန့ၣ်လီၤ. ဒီးဒ်န့ၣ်အသိးန့ၣ် ပယီၤနာ်က့န့ၣ် တၢ်စံးဝဲဒၣ်လၢနီၢ်ဆိထိဝဲဒၣ်သုးကျိၤနီၢ်ဆိန့ၣ် ကအိၣ်ဝဲဒၣ်လၢပှၤလၢ 7000 ညါ, ပှၤကွဲးဝဲအပိာ်စၢ်မ့ၢ်နီၤ. အဃိသတးန့ၣ် မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်လၢအဝဲန့ၣ် ပှၤကွၢ်ဆၢၣ်မဲာ်သ့ၣ်တဖၣ်အဂီၢ်န့ၣ်လီၤ. ဒီးဆူညါတခါ ပယီၤထိဝဲဒၣ်သုးကျိၤလၢဖးကါန့ၣ် အဝဲ တၢ်ကစီၣ်ဟးထီၣ်ဝဲဒၣ်တခါလၢသုးခိၣ်ကျၢၢ်နီၢ်ဘူၣ် သုးခိၣ်နီၢ်ဘူၣ်တဲလီၤဝဲဒၣ်နီၤ, အဝဲတဲဒၣ်ပယီၤန့ၣ် သ့ၣ်ညါဝဲဒၣ်လၢ ခီပညီသးဟီၣ်ကဝီၤန့ၣ် သးတဲဒ်သိးသးတဲမၤကိၣ်န့ၣ် ဘၣ်ဃးလၢကချ့ၣ်ပံၤနဲၣ်န့ၣ် ဘၣ်ဃးလၢတၢ်ရွေးကောက်ပွဲ လ့ၤတက့ၢ်လ့ၤတက့ၢ်သးတတူၢ်လိာ်ဘၣ်. ခီဖျိလၢတတူၢ်လိာ်ဘၣ်အဃိသတးဒီး လၢအဂီၢ်န့ၣ် ကဲထီၣ်ဝဲဒၣ် တၢ်တခါလၢ တၢ်ကီတၢ်ခဲဖးဒိၣ်မး ဒီးပယီၤဟီန့ၣ် အဝဲန့ၣ်သ့ၣ်ညါဒၣ်လၢဖးကါန့ၣ် မ့ၢ်ဝဲဒၣ်ကချ့ၣ်တဟဲဝဲန့ၣ် ဖးဒိၣ်တခါဟဲဝဲန့ၣ်ဒီး ကျိချံပှာ်သးဟဲဝဲန့ၣ်ဒီး တၢ်အီၣ်တၢ်အီလီၤ. အဃိသတးန့ၣ်ဒီး ကချ့ၣ်ခီန့ၣ် ဒ်သိးအဝဲန့ၣ်န့ၣ် ပှၤတၢ်ပၢၢ်ဆၢဖိသ့ၣ်တဖၣ်အကျိၣ်စ့ သုတဟဲဝဲနုာ်လၢတဂ့ၤအဂီၢ်န့ၣ် ပယီၤန့ၣ်ကဖျးဝဲ, ဒီးပယီၤန့ၣ်မ့ၢ်တုၤလၢဖျးဝဲဒၣ် တၢ်ပၢၢ်ဆၢအကျဲလံၤန့ၣ်ဒီးန့ၣ် အဝဲကျိၣ်စ့လၢဟဲနုာ်သ့ၣ်တဖၣ်န့ၣ် ကက့ၤသူက့ၤဒၣ်လၢ ရွေးကောက်ပွဲ အဂီၢ် ကက့ၤသူက့ၤဒၣ်လၢပကတဲ တၢ်ဖံးသကိးမၤသကိးအဂီၢ်ဒ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါ ပအဲၣ်ဒိးတဲဖျါ စ့ၢ်ကီးန့ၣ်လီၤန့ၣ် အဝဲနီၢ်ဘူၣ် သုးခိၣ်ကျၢၢ်နီၢ်ဘူၣ်တဲဘၣ်ဝဲဒၣ် သုးခိၣ်နီၢ်ဘူၣ်တဲဘၣ်ဒၣ်တၢ်ကစီၣ်အပူၤန့ၣ်လီၤန့ၣ် အဝဲဒၣ်လၢယအဲၣ်ဒိးတဲအီၤတခါ ဒီးဆူညါတခါန့ၣ် တၢ်လၢ Donald Trump န့ၣ် နမၤတဘၣ်ဘၣ်. Donald Trump ဘၣ်နီၢ် Donald Trump လီၤ. တၢ်ပှၤတၢ်အိၣ်တၢ်ယၢၤ တၢ်အိၣ်လၢအိၣ်ပှဲၤလၢပှၤစုပူၤ အဃိသတးပှၤသံကွၢ်အီၤ လၢ BBC အပူၤန့ၣ် ပှၤသံကွၢ် ဟ့ အဝဲန့ၣ် People's Spring န့ၣ် ကွဲးဖျါထီၣ်ဝဲဒၣ်လၢအဝဲန့ၣ် Maxima န့ၣ် ကွဲး ပှၤသံကွၢ်လၢအဝဲန့ၣ်န့ၣ် တၢ်လၢ Putin န့ၣ် နနာ်န့ၢ်အီၤဧါ. တၢ်လၢ Putin န့ၣ် နနာ်န့ၢ်အီၤန့ၣ် အက့ Donald Trump စံးဝဲဒၣ်လၢ သးဝဲဒုး Putin အသးတတဲဘၣ်, ပှၤကညီန့ၣ် သးတနာ်န့ၢ်အီၤ မျးကယၤပှ့ၤပှ့ၤနီတဂၤဘၣ် တခါ. ဒီးဒ်န့ၣ်အသိးန့ၣ် Putin နာ်က့န့ၣ် အဝဲကဆှၢန့ၢ်ဝဲဒၣ်ခဲအံၤန့ၣ် အဝဲ Ukraine, sorry, အဝဲအမဲရကၤန့ၣ် ကဆှၢန့ၢ်ဝဲ Ukraine အကျိဒ်သိးပတဲ air defense လဲၤတၢ်ဖးယံာ်ဖးယီၤက့န့ၣ်လီၤ ကဆှၢန့ၢ်ဝဲလီၤ. ဒီးကဆှၢန့ၢ်ဝဲအဃိသတးဒီး အဝဲတဲဝဲဒၣ်လၢ အဝဲဟ့ၣ်ပလီၢ်စ့ၢ်ကီးဝဲဒၣ် Russia မး, ကဲ, ဆူမဲာ်ညါခီန့ၣ် သုမ့ၢ်တဆှီလီၤဘၣ်ဖုသုသး, သုမ့ၢ်တပတုာ်ဘၣ်ဖုတၢ်ဒုးတၢ်ယၤ ဆူမဲာ်ညါခီအသီ 50 ဒီးတၢ် 2 လါဟီန့ၣ် Russia မ့ၢ်ခးဝဲဒုး Ukraine နာ်ဝဲယၤ, အဃိသတးန့ၣ် တဲခံ ဆူမဲာ်ညါခီ ခီပညီ 1 လါဘျဲၣ်အသီ 50 န့ၣ် သုမ့ၢ်တပတုာ်ဘၣ်ဖုတၢ်ဒုးတၢ်ယၤဒီး သးကလိၣ်သုလီၤန့ၣ် အဝဲသးကပဲာ်သုလၢစံးဘီယ့မုၢ်ကျိၤဝဲၤကွာ်ဒိၣ်ဒိၣ်မုၢ်မုၢ်လီၤန့ၣ် တဲစ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်ဒီးပကွၢ်လၢ Donald Trump တၢ်တဲဖီခိၣ်န့ၣ် မတၤတဂၤမးတထၢနုာ်လၢခိၣ်နူာ်ဘၣ်, ပှၤလၢထၢနုာ် ပှၤထံကီၢ်တနီၤနီၤတကၠီၣ်အိၣ်မးန့ၣ် နာ်က့မ့မ့ၢ်လၢတရူးဒီး Brazil န့ၣ် လ့ၤတကဲတၢ်တထၢနုာ်လၢခိၣ်နူာ်ဘၣ်ဃးလီၤလၢ အဝဲန့ၣ်စံးဘီယ့အဝဲအံၤမးနီၤ. အဃိသတးန့ၣ်ဒီး အဝဲမ့ၢ်ဒၣ်တၢ်တခါလၢပအဲၣ်ဒိးတဲဖျါအီၤန့ၣ်လီၤ. ဒီးအ Ukraine အဂီၢ်နာ်က့န့ၣ် မ့ၢ်တၢ်ခွဲးတၢ်ယာ်ဂ့ၤထီၣ်ဖးဒိၣ်တခါလၢ အဝဲန့ၣ်န့ၣ် တၢ်ခွဲးတၢ်ယာ်ဂ့ၤထီၣ်ဖးဒိၣ်တခါလၢ Donald Trump ကဆါန့ၢ်အီၤတၢ်ဖိတၢ်လံၤဒီး အဝဲန့ၣ်န့ၣ် ကဆဲး ကစဲသကိးဒၣ်စုမုၢ်ကျၢၢ်ဘၣ်ဃးလၢသယၣ်စၢ်တၢ် ပကတဲလၢ natural resources နီၤ, အဝဲန့ၣ်ကဖံးသကိးမၤသကိး Trump န့ၣ် မ့ၢ်ဘၣ်ဂီၢ်န့ၣ် အီၣ်လီၤ မၤလီၤ, ဖဲကွၢ်လၢမ့ၢ်န့ၢ်ဘၣ်က့န့ၣ်ဝံၤလီၤ ပှၤန့ၣ်န့ၣ် အဝဲန့ၣ်တခါ. ဒီးဆူညါတခါန့ၣ် မိၢ်ပှၤတဲ ဒီးပှၤကဲသုးကဲသံၣ်အဂ့ၢ် ပှၤဘၣ်မၤသုးမၤသံၣ်အဂ့ၢ်ဒ်လဲၣ်လီၤဒီး ပှၤမိၢ်ပှၤတဲဒုးအိၣ်. နာ်က့န့ၣ် ပကွၢ်က့ၤခဲအံၤန့ၣ် Cambodia တၢ်တဘျုးတဘျုးအိၣ်ထီၣ်ဒီးပယီၤတဘျီဃီန့ၣ် အဝဲသ့ၣ်တဖၣ်န့ၣ် ရှဲလီၤ ပှၤကဘၣ်မၤသုးန့ၣ် ကၢ်အီၤလၢ 18 နံၣ်သးဖီခိၣ်န့ၣ် ကဘၣ်မၤ တုၤလၢ 35 နံၣ်အ 40 န့ၣ် ကဘၣ်မၤကိးဂၤဒဲးလီၤ တမၤန့ၣ်တသ့ဘၣ်. ဒီးပကွၢ်လၢအဝဲန့ၣ်န့ၣ် တၢ်တဘျုးတဘျုးအဝဲန့ၣ် ဝဲ Cambodia န့ၣ် ဂဲၤလိာ်ကွဲဖးသ့ၣ်ညါ ဂဲၤတပှၢ်တၢၢ်န့ၣ်ဂီၢ် အဝဲထဲဝံၤကံကၠိ ပျိယဲနီၤ. အဃိသတးန့ၣ်ဒီး မ့ၢ်တၢ်တခါလၢပှၤဂဲၤလိာ်ကွဲထံရူၢ်ကီၢ်သဲးသ့ၣ်တဖၣ် တၢ်လၢထံရူၢ်ကီၢ်သဲးစံးတၢ်န့ၣ် ခီပညီ ထာဝရမိတ်ဆွေလည်း မရှိဘူး၊ ရန်သူမိတ်ဆွေလည်း ထာဝရရန်သူလည်း မရှိဘူး။ ခီပညီန့ၣ် ဒုၣ်ဒါတစူၤသးန့ၣ်တအိၣ်ဘၣ် ဒီးတံၤသကိးတစူၤသးတအိၣ်ဘၣ်န့ၣ် တၢ်လၢထံရူၢ်ကီၢ်သဲးအတၢ်မၤန့ၣ်မ့ၢ်ဝဲဒၣ်ဒ်န့ၣ်လီၤန့ၣ် အဝဲမ့ၢ်တၢ်တခါလၢယအဲၣ်ဒိးတဲဖျါနီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.